လံာ်စီဆှံအဆၢဖိတဖၣ်ဘၣ်ဃးဒီး ယွၤသူၣ်လီၤအပှၤဂီၢ်မုၢ်. 2 ၡမူၤအ့လး အဆၢဒိၣ် 7 အဆၢဖိ 10, ဒီးယကပာ်တၢ်အလီၢ်လၢယပှၤဂီၢ်မုၢ်အံၣ်စရ့လးအဂီၢ်, ဒီးယကသူၣ်လီၤအီၤဒ်သိးအကအိၣ်ကဆိးလၢအလီၢ်ဒၣ်ဝဲ, ဒီးတဟးလၢၤဘၣ်, ဒီးပှၤအၢဖိတမၤနးမၤဖှီၣ်လၢၤဘၣ်အီၤ, ဒ်လၢအခီၣ်ထံးအသိးန့ၣ်ဘၣ်. စံးထီၣ်ပတြၢၤ 44 အဆၢဖိ 2, နဟီထီၣ်ကွံာ်ပှၤကလုာ်တဖၣ်လၢနစု, ဒီးနသူၣ်လီၤဖျါလီၤအီၤ နမၤဟးဂီၤပှၤဂီၢ်မုၢ်ဒီးမၤပြံပြါအီၤလီၤ. စံးထီၣ်ပတြၢၤ 80 အဆၢဖိ 8 တုၤလၢ 9, နဟဲစိာ်စပံးမုၢ်တမုၢ်လၢကီၢ်အဲၤကူပတူးအပူၤ, နဟီထီၣ်ကွံာ်ပှၤကလုာ်တဖၣ်ဒီးသူၣ်လီၤဝဲလီၤ. နမၤအလီၢ်လၢအဂီၢ်, ဒီးစဲၤလီၤဝဲအဂ့ၢ်, ဒီးမၤပှဲၤထံဧိၤကီၢ်ဧိၤလီၤ. စံးထီၣ်ပတြၢၤ 80 အဆၢဖိ 10 တုၤလၢ 16, ကစၢၢ်ကလိလီၤကဒုလၢအကဒုပူၤ, ဒီးအဒ့လီၤဂာ်ယွၤအသ့ၣ်စိၤအ့ရ့းလီၤ. ပျၢ်အဒ့ဆူပီၣ်လဲၣ်, ဒီးအဒိးအလၣ်န့ၣ်ဆူထံမိၢ်ပှၢ်လီၤ. နမၤဟးဂီၤအကရၢ, ဒီးပှၤပိာ်ကျဲခဲလၢာ်ဒဲးဝဲန့ၣ် မ့ၢ်အဘၣ်မနုၤလဲၣ်. ထိးဖးလၢပှၢ်လၢ်ကျါန့ၣ် မၤဟးဂီၤအီၤ, ဒီးဆၣ်ဖိကီၢ်ဖိအမံၤလၢတၢ်ပျီပူၤန့ၣ် အီၣ်ကွံာ်အီၤလီၤ. တၢ်သုးမုၢ်အကစၢ်ဧၢ, ဟဲက့ၤလၢ်တက့ၢ်. ကွၢ်လီၤလၢမူခိၣ်, ဒီးကွၢ်ထံကွၢ်ဆး, ဒီးဟဲအိၣ်ပိာ်စပံးမုၢ်အံၤ, ဒီးစပံးအလီၢ်လၢနစုထွဲသူၣ်ဝဲ, ဒီးတၢ်အဒ့လၢနဒုးဆူၣ်ထီၣ်လၢနဂီၢ်ဒၣ်နဲန့ၣ်တက့ၢ်. မ့ၣ်အူအီၣ်ကွံာ်ဝဲ, ဘၣ်ကူးလီၤအသး, ဟးဂီၤကွံာ်ဝဲလၢနသိၣ်ဃီၣ်တၢ်အမဲာ်ညါလီၤ. 2 စီၤပၤ အဆၢဒိၣ် 19 အဆၢဖိ 30, ဒီးတၢ်ပူၤဖျဲးလၢယူဒၤအပှၤဟံၣ်ဖိလၢအအိၣ်လီၤတဲာ်န့ၣ် ကစဲၤလီၤအဂံၢ်ဆူတၢ်ဖီလာ်, ဒီးသၣ်ထီၣ်တၢ်လၢတၢ်အဖီခိၣ်လီၤ. ဝံယၡါယၤ အဆၢဒိၣ် 27 အဆၢဖိ 6, မုၢ်နံၤလၢအကဟဲန့ၣ် ယၤကိာ်အဂံၢ်ကစဲၤလီၤ, အံၣ်စရ့လးကဘိၣ်ထီၣ်, ဒီးစိာ်ထီၣ်, ဒီးကမၤပှဲၤဟီၣ်ခိၣ်ဒီးတၤသၣ်လီၤ. ဝံယၡါယၤ အဆၢဒိၣ် 37 အဆၢဖိ 31, ဒီးတၢ်ပူၤဖျဲးလၢယူဒၤအပှၤဟံၣ်ဖိအကျါလၢအအိၣ်လီၤတဲာ်န့ၣ် ကစဲၤလီၤအဂံၢ်ဆူတၢ်အဖီလာ်, ဒီးသၣ်ထီၣ်တၢ်ဆူတၢ်အဖီခိၣ်လီၤ. စံးထီၣ်ပတြၢၤ 92 အဆၢဖိ 12 တုၤလၢ 14, ပှၤတီပှၤလိၤဂ့ၤထီၣ်ဒ်သ့ၣ်စူၣ်ပလိာ်အသိး, မဲာ်ထီၣ်ဒ်သ့ၣ်စိအ့ရ့းလၢလဘါနိၣ်အသိးန့ၣ်လီၤ. သူၣ်အသးလၢယွၤအဟံၣ်ပူၤဒီးဂ့ၤထီၣ်ဝဲလၢပကစၢ်အဂၢၤပူၤလီၤ. တုၤအသးပှၢ်ဒီးကသၣ်ထီၣ်ဒံးဒီးကအိၣ်ပှဲၤဒီးအထံဒီးသံကစဲး. ဝံယံးရမံယၤ အဆၢဒိၣ် 1 အဆၢဖိ 10, ကွၢ်ကွၢ်, တၢ်လၢမုၢ်မဆါတနံၤအံၤ, ယပာ်လီၤနၤလၢပှၤကလုာ်တဖၣ်အဖီခိၣ်ဒီးလၢဘီမုၢ်တဖၣ်အဖီခိၣ်, ဒ်သိးနကထဲးထီၣ်တၢ်, ဒီးမၤလီၤပှီၢ်တၢ်, ဒီးမၤဟးဂီၤတၢ်, ဒီးရူၢ်လီၤတၢ်, ဒ်သိးနကမၤထီၣ်က့ၤတၢ်, ဒီးသူၣ်တၢ်ဖျးတၢ်လီၤ. အၤမိၣ် အဆၢဒိၣ် 9 အဆၢဖိ 15, အဂ့ၢ်ဒ်အံၤ, ယကသူၣ်အီၤလၢအကီၢ်ဒၣ်ဝဲအပူၤ, ဒီးတၢ်တထဲးကွံာ်လၢၤဘၣ်အီၤလၢအကီၢ်လၢယဟ့ၣ်လီၤအီၤအပူၤဘၣ်, ယွၤနကစၢ်စံးဝဲဒၣ်. ယိၤဟၣ် အဆၢဒိၣ် 15 အဆၢဖိ 1 တုၤလၢ 2, ယဲဒၣ်အံၤ, ယမ့ၢ်စပံးအမုၢ်နီၢ်နီၢ်, ဒီးယပၢ်မ့ၢ်ပှၤပၢၤစပံးမုၢ်အလီၢ်လီၤ. ကယဲၢ်ဒ့လၢယလိၤလၢအတသၣ်ထီၣ်ဘၣ်ဝဲန့ၣ် ပဲာ်ကွံာ်ဝဲ, ဒီးကယဲၢ်ဒ့လၢအသၣ်ထီၣ်ဝဲန့ၣ်, ဒ်သိးအကသၣ်အါထီၣ်ဒီး ပဲာ်ဃိကစီထီၣ်ဝဲဒၣ်လီၤ. 1 ကရံၣ်သူး အဆၢဒိၣ် 3 အဆၢဖိ 9, အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်န့ၣ်လီၤ. သုမ့ၢ်ယွၤအခုၣ်, သုမ့ၢ်ယွၤအတၢ်သူၣ်ထီၣ်လီၤ. တၢ်လီၣ်ဖျါ အဆၢဒိၣ် 14 အဆၢဖိ 18, ဒီးကလူးလၢအဂၤ, အိၣ်ဒီးအစိအကမီၤလၢမ့ၣ်အူအဖီခိၣ်တဂၤ, ဟဲထီၣ်လၢတၢ်လုၢ်လီၢ်, ဒီးကိးပသူထီၣ်လၢအကလုၢ်ဖးဒိၣ်ဆူပှၤလၢအအိၣ်ဒီးအထါဂဲၤလၢအကနၣ်အ့ၣ်, ဒီးစံးဝဲဒၣ်, မၢလီၤနထါဂဲၤလၢအကနၣ်အ့ၣ်ဒီးပာ်ဖှိၣ်ဟီၣ်ခိၣ်အစပံးမုၢ်အကူၤတဖၣ်တက့ၢ်. အဂ့ၢ်ဒ်အံၤ, အစပံးသၣ်မံထီၣ်လံ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.